Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ. အဝဲသမူသကိးသ့ၣ် တနံၤညါအံၤ လါမးရှး 22 သီ 2025 နီၤ. ဟဲတဲတၢ်ကစီၣ်တဘိနီၤ ဝံသးစူၤလီၤ. Yeah, I'm coming late. တဲဝဲဒၣ်ဘၣ်မနုၤဃိန late လဲၣ်. အဝဲ sorry လီၤ late မ့ၢ်နီၤ. ဘၣ်မနုၤဃိလဲၣ် တၢ်အကဲတနံၤညါဒ် Saturday ပလဲၤအီၣ်ဝဲဒၣ် community picnic လီၤ ဟဲက့ၤလီၤ တၢ်ဘှံးသးလီၤ မံမံမံ ဖိသ့ၣ်နီၣ်လီၤ ကွၢ်တၢ်ကစီၣ်လီၤဒီး အနီၢ်ကီၢ်တၢ်ကစီၣ်အိၣ်တဘျုးခါညါသနာ်က့ ကွၢ်ချုးတခါခံခါလီၤ ပကတဲနီၣ်သးနီၤ. အဝဲ ပကဟဲတဲနီၣ်သးအဃိသတးန့ၣ်ဒီး ယနီၢ်ကးမ့ၢ်နီၤ ဝံသးစူၤလီၤ. နာ်က့ဒီး ဒ်လဲၣ်ဒ်လဲၣ် I will try my best မ့ၢ်နီၤ ယကမၤဂ့ၤတၢ်လီၤ. ဘၣ်မနုၤဃိလဲၣ် တၢ်နတဲတၢ်ကစီၣ်န့ၣ် ကဲတၢ်မၤတခါအံၤ နမ့ၢ်ဟး နတၢ်တကဲထီၣ် ဘၣ်မနုၤဃိလဲၣ် နကတဲတၢ်ကစီၣ်န့ၣ် ကဘၣ်ဆ့ၣ်နီၤကွၢ်တၢ်ကစီၣ်န့ၣ် အဝဲ အထိတ်ထါရၣ်နီၤ ကလိၣ်တၢ်ကစီၣ်ကဲထီၣ်တဘိန့ၣ် ဘၣ်ကွၢ်ဖဲန့ၣ် 1 နၣ်ရံၣ် 2 နၣ်ရံၣ် ကွဲးနီၣ်ကွဲးဃါ ဒိးတၢ်ဂီၤမူမး အဃိသတးန့ၣ် တဘျီခီန့ၣ် မ့ၢ်လဲၤလၢလဲၤလၢဘၣ်လီၤ အဝဲတကဲထီၣ်ဘၣ် မ့ၢ်ကဲထီၣ်နာ်က့အနီၢ်ကးအိၣ်မ့ၢ်နီၤ. ဒ်လဲၣ်ဂ့ၤတဟါညါအံၤ ပကတဲနီၣ်သးတၢ်ကစီၣ် အခိၣ်တီခံထံၣ် ယကတဲဒၣ်ဘၣ်ဃးလၢအမဲရကၤ Donald Trump အဝဲ အတၢ်မၤစၢၤခဲခဲမ့ၢ်နီၤ အဝဲအိၣ်ဝဲဒၣ်တၢ်ရဲၣ်တၢ်ကျဲၤလၢကမၤဂ့ၤထီၣ်ဝဲဒၣ်အမဲရကၤသုးထံသုးကလံၤ တၢ်စုတၢ်ကဝဲၤခဲလၢာ်ခဲဆ့ဖီခိၣ်န့ၣ်တခါ ဘၣ်ဃးဒၣ်လၢကဘီယူၤ F-47 နီၤအဂ့ၢ် ဒီးတရူး အတၢ်ပြၢဝဲဒၣ် တၢ်တ့ထီၣ်ဝဲဒၣ်ကဘီယူၤမ့ၢ်နီၤ. ဒီးခံခါတခါန့ၣ် ယကတဲဝဲဒၣ်ဘၣ်ဃးလၢအမဲရကၤကီၢ်ပူၤတစဲး ဘၣ်ဃးလၢအဝဲဒၣ် Elon Musk တစဲးဖိမ့ၢ်နီၤ. ဘၣ်မနုၤဃိလဲၣ် Elon Musk န့ၣ် အဝဲဘၣ်ထွဲဘၣ်ဃးဝဲဒၣ်ဒီးအမဲရကၤထံရူၢ်ကီၢ်သဲး အတမ့ၢ်ဝဲဒၣ်ပှၤ businessman ယိယိဘၣ် တမ့ၢ်ဝဲဒၣ်သထ့ယိယိဘၣ် အဝဲပၣ်ဃုာ်ပၣ်ဂီၢ်ဝဲဒၣ်ဒီးအမဲရကၤထံရူၢ်ကီၢ်သဲး ဒီးသ့ၣ်ညါတၢ်ခူသူၣ်ဒီဒူၣ်ဒီထၢ အဃိန့ၣ် ပကတဲနၤဟဲကမ့ၢ်နီၤ. ဒီးအမဲရကၤကီၢ်ခိၣ် Donald Trump ဒီသဒၢအဂ့ၤမး အဃိသတးန့ၣ်နီၤ စ့မ့ၢ်အိၣ်အလီၢ်ဖဲဖဲန့ၣ် တၢ်စိတၢ်ကမီၤအိၣ်လီၤ မုၢ်မဆါတနံၤ တၢ်ခဲလၢာ်လိၣ်စ့လီၤ. အဝဲစ့အိၣ်ဒီဒူၣ်ဒီထၢလီၤဘီလီၤမုၢ်အဃိန့ၣ် အကမၤမနုၤလဲၣ် အဲၣ်ဒိးကဲမတၤလဲၣ် အ position တအိၣ်ဘၣ်နာ်က့န့ၣ် လဲၤလၢ Pentagon လဲၤဝဲဒၣ်လၢသုးတၢ်ခူသူၣ်ကျါ လဲၤဝဲဒၣ်လၢပဒိၣ်တၢ်ခူသူၣ်ကျါ မနုၤမတၤ ထံၣ်ဝဲဒီးအပှ့ၤကဖုလၢကၠီလီၤမ့ၢ်နီၤ. Okay ဖဲန့ၣ် ပကတဲလိာ်သးဆိကတၢၢ်တခါလၢ ကဘီယူၤနီၤ. ကဘီယူၤစံးတၢ်န့ၣ် တနံၤညါအံၤနီၤ ဒ်သိးပတဲန့ၣ် ပနၢ်ဟူဘၣ်ဝဲဒၣ်လၢ Donald Trump န့ၣ် ကမၤဝဲဒၣ် next generation လၢပကိးဝဲဒၣ် sixth generation မ့ၢ်နီၤ. လၢ ဃုကၠိတကၠိ သၢကၠိဝဲသ့ၣ် six ဒီးဃုမ့ၢ်နီၤ. ဃုကၠိတကၠိလၢကဲဝဲဒၣ်ကဘီယူၤ stealth ကဘီယူၤ stealth န့ၣ် ကဘီယူၤခးတၢ်လၢအယူၤချ့မးနီၤ. လၢအပူၤကွံာ်န့ၣ် အဝဲသ့ၣ်တ့ဝဲဒၣ် ပကိးဝဲဒၣ် F-22 Raptor မ့ၢ်နီၤ. တၢ်လၢ F-22 Raptor န့ၣ် လၢခံပှၤတတ့လၢၤဘၣ် မ့ၢ်နီၤလၢအပှ့ၤဒိၣ်မးအဂ့ၤ. တၢ်လၢ ဖဲလၢအဝဲသ့ၣ်တ့ဝဲအစိၤန့ၣ် တၢ်လၢာ်ဘူၣ်လၢာ်စ့လၢအါဝဲဒၣ်ရၤမး နာ်က့ဒီးအဂ့ၤမ့ၢ်နီၤ. သနာ်က့ဒီးအဝဲဒၣ် တ့ဝဲဒၣ်လၢ stealth နီၤ. ဒီးလၢခံန့ၣ် အတၢ်တကဲးဘၣ်လၢခံလီၤဒီးပတုာ်ဝဲ ဖဲလၢအဝဲ ကဘီယူၤ F-22 Raptor ပိာ်ထီၣ်အစိၤဒီးတၢ်ထိၣ်သတြီၤဝဲဒၣ်အမဲရကၤတၢ်စုတၢ်ကဝဲၤလၢတ့ထီၣ်ဝဲဒၣ်ကဘီယူၤခဲလၢာ် ကဘီယူၤ jet fighter ကဘီယူၤခးတၢ်ခဲလၢာ်ခဲဆ့န့ၣ် အဝဲကဲဝဲဒၣ် king မ့ၢ်နီၤ အကဲဝဲဒၣ်ကစီၤပၤမ့ၢ်န့ၣ် ကဲဝဲဒၣ် the best လီၤမ့ၢ်နီၤ. သနာ်က့လၢခံဒီးတၢ်ဖျိးဝံၤအီၤဒီးတအိၣ်လၢၤဘၣ်. ဒီးဝံၤလီၢ်ခံန့ၣ် အမဲရကၤတတ့ထီၣ်ဝဲဒၣ်စုကဝဲၤလၢ sorry ကဘီယူၤလၢအသီသီလၢလီၤတိၢ်လီၤဆီဘၣ်. သနာ်က့မ့မ့ၢ်လၢတရူးန့ၣ်နီၤ အဝဲ upgrade တၢ်ကိးမုၢ်နံၤကိးမုၢ်နံၤ တ့ဝဲကဲထီၣ်တခါ ယူၤပျးဝဲတခါ တ့ဝဲကဲတခါ ယူၤပျးထီၣ်တခါ. သနာ်က့ဒီးတုၤလၢ Donald Trump န့ၣ် ကွၢ်ဝဲတဘျးတဘျးတဘျးဒီး တုၤဝဲဒၣ်လၢအထီၣ်ဝဲဒၣ်ခဲခဲဒီး အဝဲစးထီၣ်ဝဲဒၣ်လံကမၤဝဲဒၣ်ကတ့ထီၣ်ဝဲဒၣ်ကဘီယူၤ F-47 နီၤ. အဝဲဒၣ် sixth generation ဒီးမ့ၢ်ကိးဝဲဒၣ်လၢအဖုၣ်န့ၣ် ကိးဝဲဒၣ်လၢ NGAD မ့ၢ်နီၤ. NGAD န့ၣ်လီၤ. ဒီးဖဲဖဲအံၤန့ၣ် ယကဒုးနဲၣ်ဝဲဒၣ် တၢ်ဂီၤတဘ့ၣ်မ့ၢ်နီၤ အဝဲ သုကွၢ်ဖျါယၤ အဝဲနီၤ ဖးဒိၣ်ကံနီၤ ကဘီယူၤခါအံၤ ပကထိၣ်သတြီၤန့ၢ်လိာ်သးအဆိကတၢၢ်န့ၣ် လၢတရူးဒီးအမဲရကၤမ့ၢ်နီၤ. မ့မ့ၢ်လၢအမဲရကၤန့ၣ် ကစးထီၣ်တ့ဝဲဒၣ်လၢသီလီၤ. ဘၣ်ဆၣ်သနာ်က့ ကတ့ဝဲကဲထီၣ်အဂီၢ်န့ၣ် တမူတကိးသ့ၣ် take time 5 နံၣ်တုၤနံၣ် 10 နီၤ အတၢ်ကကဲထီၣ်အဂီၢ်န့ၣ် ခဲခဲန့ၣ် မ့ၢ်တဲလၢစးထီၣ်ဝဲဒၣ်အ project ဒီးကဘၣ် draw ဝဲ design ကဘၣ်စးထီၣ်ဝဲဒၣ်န့ၣ် ကလိၣ်လၢကသူဘၣ်ဝဲန့ၣ် အဝဲက take time လၢ 5 နံၣ် လၢနံၣ် 10 ညါ သနာ်က့မ့မ့ၢ်လၢတရူးန့ၣ် အတ့ဝဲဒၣ်န့ၣ် အတၢ်ယူၤလံခဲခဲန့ၣ် မ်ဒုးတၢ်ဒုးတဒုးဘၣ်မ့ၢ်နာ်က့ အယူၤပျးဝဲဒၣ်ခံဝီလၢယူၤထီၣ်ဝဲဒၣ်တဘျီခံဘ့ၣ်ခံဘ့ၣ် တရူးဝဲဒၣ်န့ၣ် အကိးဝဲဒၣ်လၢ J-35 မ့ၢ်နီၤ အဝဲဒၣ် ဆံတူ အမံၤဝဲဒၣ်လၢဆံတူ အဝဲအံၤအိၣ်ဖဲဒၣ် ယကနဲၣ်ပၠးဆိလၢတရူးဒၣ်မ့ၢ်နီၤ ယကတဲဆိလၢအမဲရကၤဒၣ် အဝဲအံၤနီၤ NGAD မ့ၢ်နီၤ လၢအပူၤကွံာ်န့ၣ် သမူသကိးသ့ၣ် လၢအပူၤကွံာ်န့ၣ် အမဲရကၤန့ၣ် အဝဲ sign ဝဲဒၣ် contract ဒီး Lockheed Martin မ့ၢ်နီၤ လၢအမဲရကၤကီၢ်န့ၣ် ပှၤတ့ထီၣ်ဝဲဒၣ်ကဘီယူၤဒီး အမဲရကၤပဒိၣ်ပှၢ် sign ဝဲဒၣ် contract လၢကတ့ထီၣ်န့ၢ်ဝဲဒၣ်ကဘီယူၤ ခးဒၣ်ကဘီယူၤတၢ်လီၤမ့ၢ်ပိၢ်သ့ၣ်တဖၣ်န့ၣ် နဘၣ်လဲၤဝဲဒၣ်လၢ company လၢအတ့ကဘီယူၤလီၤမ့ၢ်နီၤ. ဒီးအိၣ်ဝဲဒၣ်ကဘီယူၤ ကဘီယူၤသန့ဝဲလၢ sorry, company လၢအကိးဝဲဒၣ် Lockheed Martin ဘၣ်ဒီး Boeing ဘၣ်ဒီးကိးဝဲဒၣ်လၢ Airbus မ့ၢ်နီၤ. Anyway လၢအပူၤကွံာ်ဟီဒ်န့ၣ် အဝဲ ပဒိၣ်သ့ၣ်တဖၣ်န့ၣ် မၤဝဲဒၣ် contract ဒီး Lockheed Martin မ့ၢ်နီၤ. ဘၣ်ဆၣ်သနာ်က့ဒီး ပကတဲလဲၣ် စးထီၣ်ဝဲဒၣ်လၢ Elon Musk ဟဲထီၣ်ဝဲဒၣ် ပၣ်ဃုာ်ဝဲဒၣ်လၢ Donald Trump ဘျီဒီး အဝဲဟီဒ်ဒီး ဒ်သိး Elon Musk ဃီဒီး အကကဲပှၤစဲအ့ၣ်ဧါ မ့ၢ်အကဲ engineer မနုၤအမၤတၢ်တ့ထီၣ်တၢ်သ့ ဘှီထီၣ်တၢ်သ့ဖီခိၣ်န့ၣ် ကွၢ်ဝဲဒၣ် အမဲရကၤကဘီယူၤလၢညါတရၢန့ၣ် F-15, F-16, F-22 တအိၣ်လၢၤဘၣ်မ့ၢ်နီၤ, Raptor န့ၣ် လၢ F-35 တရၢန့ၣ်န့ၣ် အဝဲ ပကတဲတမံၤလၢလူၤတၢ်ခံတချုးလၢၤဘၣ်နီၤ, အဲၣ်ဒိးတဲန့ၣ် အညးမ့ၢ်နီၤ, အညးအဃိန့ၣ် ပဘၣ်မၤလၢအသီ, တဲ Donald Trump ဒီးကဲန့ၣ်ဒီး Donald Trump တဲကနၣ်လီၤ. ဘၣ်မနုၤ Elon Musk တဲတၢ်ခဲလၢာ်န့ၣ် Donald Trump say yes လၢ say ဝဲ no တဘူၣ်နီတခါဘၣ်. အဃိန့ၣ် အဝဲသ့ၣ်န့ၣ် ကဆါလၢာ်က့ၤဝဲဒၣ်အကဘီယူၤ 35 တရၢန့ၣ် က clean အဝဲဒၣ် stock ဘၣ်ဒီးမၤဝဲဒၣ်လၢၤဘၣ် ဒီးကတ့ဝဲဒၣ်လၢအသီလၢအနီၢ်ကစၢ်အဂီၢ်, ဒီးကဆါက့ၤဝဲစ့ၢ်ကီးဝဲဒၣ်လၢသိၣ်မှံၤဂီၢ်လၢဆူမဲာ်ညါ အဝဲန့ၣ်တၢ်ရဲၣ်တၢ်ကျဲၤလၢကမၤဝဲဒၣ်. Anyway ခဲခဲ ပကက့ၤကဒါဝဲဒၣ်လၢကဘီယူၤ အဝဲဒၣ် ပကိးဝဲဒၣ်လၢ F-47 ခဲခဲခါအံၤမ့ၢ်နီၤ. အဃိသတးဒီး အဝဲခီဖျိသးလၢထံၣ်ဝဲဒၣ် Lockheed Martin company တ့ကဘီယူၤသ့ၣ်တဖၣ်န့ၣ် အ quality တဂ့ၤဘၣ် မ့ၢ်အထီၣ်ဘၣ်မ့ၢ် တမၤလၢၤဘၣ် ဒီးခဲခဲန့ၣ် အဝဲလဲၤ sign ဝဲဒၣ် contract ဒီး Boeing နီၤ, ဒီးလၢ Boeing န့ၣ်လီၤ. ဒီးလၢ Boeing န့ၣ် အဝဲတ့ထီၣ်န့ၢ်က့ၤဝဲဒၣ် အကဘီယူၤလၢအသီလၢပကိးဝဲဒၣ် F-47 ခဲအံၤန့ၣ် အဝဲသ့ၣ် sign contract ဝဲဒၣ်လၢကၠီလံ, ဒီးလၢအပူၤကွံာ်န့ၣ် Boeing န့ၣ် အမံၤတဂ့ၤဘၣ် အတ့ကဘီယူၤန့ၣ် ပတတဲလၢကဘီယူၤဒုးတၢ်ကဘီယူၤခးတၢ်န့ၣ်ဘၣ် ကဘီယူၤ passenger လၢအတီတၢ်န့ၣ် သုမ့ၢ်က့ၤကွၢ်ကဘီယူၤလၢအကဲထီၣ်သး accident အါတလၢန့ၣ် အကဲဝဲဒၣ် Boeing လီၤ. အဝဲသ့ၣ်န့ၣ် တခဲဝဲဒၣ် quality ဘၣ် တခဲတၢ်မနုၤမနုၤဘၣ်. ဘၣ်ဆၣ်သနာ်က့ တုၤလၢအမ့ၢ်တ့ဝဲဒၣ်အမဲရကၤကဘီယူၤ ခးတၢ်ကဘီယူၤဒုးသုးတရၢန့ၣ်ဒီး ကဘၣ်မၤဝဲဒၣ်မ့ၢ်မုာ်နီၢ်က့ၤ သနာ်က့ဒီးအဝဲ sign ဝဲဒၣ် contract ဝံၤလံ သနာ်က့အတတဲဝဲဘၣ် အဝဲဒၣ် Donald Trump တတဲဖျါဝဲဒၣ်ဘၣ် မ့ၢ်ပှဲၤဘ့ၣ်လဲၣ် အ detail သ့ၣ်တဖၣ်န့ၣ် တဲဝဲတသ့ဘၣ်မ့ၢ်နီၤ ကဘၣ်အိၣ်ဝဲဒၣ်လၢတၢ်ခူသူၣ်အိၣ်န့ၣ်ခါတပနၢ်ပၢၢ် anyway ဒ်လဲၣ်ဒ်လဲၣ်ဂ့ၤဟီဒုဒီး အဝဲ sign ဝဲဒၣ် contract ပာ်တ့ၢ်ဝဲဒၣ် Lockheed Martin ဒီးက့ၤမၤသကိးက့ၤတၢ်ဒီး Boeing န့ၣ်လီၤ. လၢအပူၤကွံာ်ဒီး Boeing န့ၣ် စံးဘှီယံၤတဂ့ၤဘၣ်နီၤ ဘၣ်မနုၤအဃိလဲၣ် Lockheed Martin န့ၣ် အဝဲ ပကတဲလဲၣ် စံးဘှီယံၤထီၣ်နီၤ ခီဖျိသးလၢဆါဘၣ်တၢ်စုတၢ်ဝဲၤ လီၤဆီဒၣ်တၢ်လၢတၢ်ဒုးလၢ Russia တၢ်ဒုးလၢ Ukraine ဒီးတၢ်ဒုးလၢ Middle East အံၣ်စရ့လးသ့ၣ်တဖၣ်န့ၣ် အ့ၣ်လဲၤလိလီၤ ခဲခဲန့ၣ် အမဲရကၤက့ၤမၤကဒါဝဲဒၣ် contract လၢ Boeing အဃိန့ၣ်ဒီး Lockheed Martin န့ၣ် business ကလီၤဝဲဒၣ်လီၤမ့ၢ်နီၤ အဝဲန့ၣ်န့ၣ် ကလီၤဝဲဒၣ်လီၤ ဒီးမ့မ့ၢ်လၢအဝဲဒၣ် Boeing န့ၣ် ကက့ၤထီၣ် မ့ၢ်တစးထီၣ်ဒံးဘၣ် ထဲလီၤလၢအဝဲတၢ်ကစီၣ်လီၤဝဲဒၣ်ယဲၢ်တဘျီဃီန့ၣ် တဲဝဲဒၣ်လၢ Boeing company န့ၣ် ပတဲတ့ၢ်မးလၢအဝဲသ့ၣ် crypto အဝဲသ့ၣ် စံးဘှီယံၤန့ၣ် က့ၤထီၣ်ဒၣ်ဝဲတဘျီဃီမး ပှၤအါဂၤလဲၤ စ့ၢ်ဝင်စား က့ၤဝဲဒၣ်အီၤန့ၣ်လီၤ. အဝဲန့ၣ်အသဟီၣ်ဆူၣ်မးနီၤ. ဒီးဖဲဖဲအံၤန့ၣ် အဝဲ လၢအပူၤကွံာ်ပတဲဝဲဒၣ် Raptor န့ၣ် အဝဲမၤသးယဲၢ်မ့ၢ်နီၤ F ခံဆံခံ အဃိန့ၣ် အဝဲ size ဟီဒ်န့ၣ် အိၣ်ဝဲဒၣ်ထဲန့ၣ်ဧါအံၤ အထီန့ၣ် 62 feet 44 feet အဒီၣ်ဃီ ဒီးအိၣ်ဝဲဒၣ်ဖဲန့ၣ်ဧါအံၤ ကိးဝဲဒၣ်လၢ stealth Raptor နီၤ. ဒီးအဝဲဒၣ်အံၤန့ၣ် အိၣ်ဝဲဒၣ်ဒ်အံၤနီၤ အဃိန့ၣ် တခါတခါဒၣ်ဝဲ အဃိန့ၣ် အနီၢ်ထဲထဲအံၤနီၤ အဝဲ Raptor လၢတခါလၢကဟဲဝဲဒၣ်ခဲခဲတခါန့ၣ် အ design ကဲကဲနီၤ အ design ဒ်သိးလၢ ပမ့ၢ်အိၣ်ပထူဝဲဒၣ်ကဘီယူၤဖိလၢလံာ်ကဘျံးကဲန့ၣ် အဝဲ ပိၢ်စၢ်ဟဲကဲအံၤလီၤ. ယူၤတၢ်ချ့ အဝဲနာ်က့န့ၣ် ကဲဝဲဒၣ် stealth Raptor ယဲလီၤမ့ၢ်နီၤ. အဝဲဒၣ် ကိးဝဲဒၣ် sixth generation aircraft န့ၣ်လီၤ. အထီဒ်န့ၣ် အိၣ်စးလီၤ 73 feet ထီန့ၢ်ဝဲဒၣ်လၢခါ စးလီၤ ခွံနီၤ ထီန့ၢ်ဝဲဒၣ်ခွံ feet ဘၣ်ဒီးန့ၣ် အဒီၣ်ဃီဝဲဒၣ်62 အဝဲလဲၣ်န့ၣ်မး အရၣ်ဖးဒိၣ်ညါဒီးဒံးဆံမး ဒီးအဝဲဒၣ်ထဲထဲအံၤ အဝဲအံၤလၢအဝဲဒၣ်က place က့ၤဝဲဒၣ်လၢ F-22 နီၤ တီဝဲဒၣ်ဒီးမ့ၣ်ပိၢ်သ့ၣ် ကျိချံသ့ၣ်မ့ၢ်နီၤ ကျိချံသ့ၣ်န့ၣ်လၢအဒိၣ်ထီၣ်န့ၣ်မ့ၢ်နီၤ ခီဖျိသးလၢအနီၢ်ဒိၣ်ထီၣ်မ့ၢ်နီၤ ဒီးပကကွၢ်ဝဲဒၣ်လၢတရူးတၢ်ဖဲဖဲအံၤန့ၣ် တရူးတၢ်နာ်က့န့ၣ် ကဲန့ၣ်လီၤနီၤ လၢအပူၤကွံာ်န့ၣ် အတၢ်ကဲဝဲဒၣ် အဝဲ J-20 မ့ၢ်နီၤ J-20 န့ၣ် အပိၢ်စၢ်ကဲအံၤဆံးလီၤန့ၣ် ဒီးလၢလၢအံၤန့ၣ် J-30 နီၤ J-30 န့ၣ်လၢတခါအံၤ မ့ၢ်ဘၣ် J-36 လၢပတဲဝဲဒၣ် J-36 လၢတရူးတဲဝဲဒၣ်ခဲခဲအံၤမ့ၢ်နီၤ အတၢ်ထီဒီး အတၢ်ထီန့ၢ်လဲၣ်န့ၣ်ဒံးဝဲဒၣ်လၢအမဲရကၤကတ့ထီၣ်ဝဲဒၣ် F-47 တခါအံၤဒံး တရူးတၢ်န့ၣ် ထဲအထီန့ၣ် အိၣ်ဝဲဒၣ်အ feet န့ၣ် 85 ဘျဲၣ်မ့ၢ်နီၤ 85 လၢန့ၣ်ညါ ဒီးမ့ၢ်ဘၣ်တဲန့ၣ် ခဲခဲအံၤဟီဒုဒီး ကဘီယူၤလၢအဝဲဒၣ် stealth ကဘီယူၤထးတရံးမ့ၢ်နီၤ လၢအယူၤချ့တရံးန့ၣ် အဒိၣ်ကတၢၢ်လီၤ မ့ၢ်တဲလၢဟီၣ်ခိၣ်ချၢခဲအံၤ အဒိၣ်ကတၢၢ်န့ၣ် အိၣ်ဝဲဒၣ်တရူးတၢ်လီၤ. မ့မ့ၢ်လၢအဝဲဒၣ် နီၢ်ကီၢ် မ့မ့ၢ်လၢအမဲရကၤန့ၣ် အတၢ်အိၣ်တခါကိးဝဲဒၣ်လၢ B-21 Raider ကဘီယူၤအိၣ်အမျိုးမျိုးညါ anyway ခဲခဲပတဲဝဲဒၣ်လၢကဘီယူၤလၢအကလုာ်လၢပကိးဝဲဒၣ်လၢ stealth တခါအံၤမ့ၢ်နီၤ Raider တခါအံၤန့ၣ် အဝဲ တရူးဟီဒီးအတၢ်အိၣ်ဆိကတၢၢ်လီၤ ဒီးအဝဲတ့ဝဲဒၣ်ယူၤထီၣ်ပၠးဝဲဒၣ်ခံဝီလံ ဒ်သိးပတဲန့ၣ်မ့ၢ်နီၤ အဝဲယူၤထီၣ်ပၠးဝဲဒၣ်လၢဟီၣ်ခိၣ်ချၢဒီး ပှၤထံၣ်ဘၣ်ဝဲဒၣ်လၢတရူးအတၢ်အိၣ်မ့ၢ်နီၤ ဒီးတၢ်ဒိၣ်န့ၢ်ဒံးဝဲဒၣ်လၢအမဲရကၤကတ့ထီၣ်ဝဲဒၣ် F-47 ခဲခဲအံၤဒံး ဒီးတီဝဲဒၣ်မနုၤန့ၣ်လဲၣ် တီဝဲဒၣ် မ့ၣ်ပိၢ်တမ့ၢ်ဘၣ် တီဝဲဒၣ်ကျိချံ အဝဲအစဲးအိၣ်ဝဲဒၣ်သၢဖျၢၣ်မ့ၢ်တဲဝဲဒၣ်နီၤ အစဲးအိၣ်ဝဲဒၣ်သၢဖျၢၣ် ဒီးအတီဝဲဒၣ်ကျိချံသ့ၣ်တဖၣ်န့ၣ်လၢအဒိၣ်နီၤ ဒိၣ်လဲၣ်လဲၣ်လီၤ. လၢ F-20 န့ၣ် တီဝဲဒၣ်ကျိချံန့ၢ်ဝဲဒၣ်တၢ်တရံးလီၤမ့ၢ်နီၤ ပမ့ၢ်ကွၢ်တၢ်ဂီၤမ့ၢ်အဖျါတစဲးအါဘၣ် ပမ့ၢ်ကွၢ်တၢ်ဂီၤန့ၣ် န့ၢ်ဝဲဒၣ်တမိၢ်မိၢ်အံၤလီၤ. ဒီးလၢအတၢ်ခဲခဲအံၤလၢပကိးဝဲဒၣ် G six generation, six မ့ၢ် five generation လၢယတိၢ်နီၣ်ဘၣ်ဘၣ် လၢအတၢ်ပီၣ်ထီၣ်လီၢ်ခံကတၢၢ်တခါအံၤမ့ၢ်နီၤ အအံၤန့ၣ် တီဝဲဒၣ်ကျိဖးဒိၣ်ချံမျိာ်န့ၣ် န့ၢ်ဝဲဒၣ်ထဲထဲအံၤန့ၣ် က့ၤတိၢ်တီၤလဲၣ်န့ၣ် အဃိန့ၣ်ဒီးကျိချံတရံးန့ၣ် လၢ G-20 တီဝဲဒၣ်တန့ၢ်ဘၣ် တီဝဲဒၣ်န့ၢ်ဒၣ်ထဲ G-36 န့ၣ်လီၤ. ဖးဒိၣ်ကံမျိာ်တလၢမျိာ်ဖးဒိၣ်ကံ တမ့ၢ်မျိာ်ဖိဖိဘၣ်နီၤ အဝဲန့ၣ်န့ၣ်လၢ ဘၣ်မနုၤလၢကဘီယူၤဒိၣ်ထီၣ်ဘျီဒီး ကဘၣ်တီဝဲဒၣ်မျိာ်န့ၣ်လၢ မျိာ်သၣ်လၢအဒိၣ်ထီၣ်က့မ့ၢ်နီၤ သနာ်က့ဒီးအိၣ်ဒံးဝဲဒၣ်ဒ်အံၤလၢကဘီယူၤန့ၣ် တ့ဝဲဒၣ်လံန့ၣ် ခးတၢ်န့ၣ်တဒ်သိးဒံးဘၣ် တဲဝဲဒၣ်နီၤ ပကတဲန့ၢ်လိာ်သးအဝဲအံၤ ဖဲဖဲအံၤန့ၣ် အဝဲ တၢ်ကစီၣ်တဲဝဲဒၣ်မ့ၢ်နီၤ ပှၤလၢအနုာ်ပံၢ်နၢ်ပၢၢ်တၢ်တရၢန့ၣ် တဲဝဲဒၣ်ဒ်အံၤ, ဒီးအကွၢ်ဝဲဒၣ်ပှၤ တရူးတ့ထီၣ်ဝဲဒၣ်အကဘီယူၤ G-36 တခါအံၤ အိၣ်ဝဲဒၣ်ဒီးအစဲးသၢဖျၢၣ်, ဒီးခးတၢ်မ့ၢ်နီၤ တၢ်ရဲၣ်က့ၤကဘီယူၤခးတၢ်ချ့မးယူၤ, ဒီးတီဝဲဒၣ်မျိာ်သၣ်လၢဖးဒိၣ်ကံဒ်အံၤသ့ၣ်တဖၣ်အံၤန့ၣ် အတကြၢးဘၣ်ဝဲဒၣ်လၢတၢ်ဒုးဘၣ်မ့ၢ်နီၤ. အဃိန့ၣ် ကဘီယူၤတရၢ ကဘီယူၤလၢအဝဲခးလိာ်သးလၢမူကပိာ်လိၤမ့ၢ်နီၤ, အဝဲသ့ၣ်ပတဲဝဲလၢအဝဲဒၣ် fighter jet လၢတၢ်ဒုးလၢမူကပိာ်လိၤန့ၣ် အဝဲဘၣ်ခးန့ၣ် ကဘၣ်သူကဘီယူၤတကျါအံၤမ့ၢ်နီၤ, အဝဲချ့ ယူၤချ့ ဒီးအဝဲ မ့ၢ်ဝဲဒၣ် generation လၢအကတၢၢ်တခါဒီးဂ့ၤကတၢၢ်ဖီခိၣ်န့ၣ်ဒီး ခီဖျိသးလၢပှၤလၢအနုာ်ပံၢ်နၢ်ပၢၢ်တၢ်တရၢန့ၣ် တဲဝဲဒၣ်ကဲမ့ၢ်နီၤ professional expert တရၢန့ၣ် တဲဝဲဒၣ်လၢ ကဘီယူၤလၢအခးတၢ်ဒီးအဒိၣ် အဒိၣ်တလၢမ့ၢ်နီၤ, အဒိၣ်တလၢပၠးလံ အတီပၠးဝဲဒၣ်ဒီး ကျိချံလၢအဖးဒိၣ်ဖးတုၤယဲန့ၣ် အဝဲမ့ၢ်ဘၣ်ဒုးတၢ်လၢမူကပိာ်လိၤ ခးလိာ်သးလၢမူကပိာ်လိၤန့ၣ် အတန့ၢ်ဘၣ်. အဝဲအိၣ်ဝဲဒၣ်လၢတၢ်ဘၣ်ယိၣ် အကလူၤဝဲဒၣ်ဒ်သိးလၢ F-15 F-16 မးန့ၣ်တချုးဘၣ်. တလိၣ်တဲလၢအဝဲဒၣ်အမဲရကၤ အဝဲဒၣ် Raptor တရၢန့ၣ်ဘၣ် F-35 ဘၣ်မ့ၢ်နီၤ. Raptor န့ၣ် ပှၤတသူလိာ်ဘၣ်ဒ်သိးပတဲန့ၣ် ဒီးအဝဲ ခီဖျိသးလၢအဒိၣ်တလၢ ဒီးအဝဲခးတၢ်နာ်က့န့ၣ် အလူၤဝဲဒၣ်ပှၤနီၢ်ဆံးဆံးတရၢန့ၣ်အခံတန့ၢ်ဘၣ်. အဝဲန့ၣ် အဝဲအိၣ်ဝဲဒၣ်လၢတၢ်ဘၣ်ယိၣ်ဒိၣ်န့ၢ်ဒံးလၢ ကဘီယူၤလၢအဆံးတရၢဒံး အဲၣ်ဒိးတဲဝဲဒၣ်ကန့ၣ်မ့ၢ်နီၤ. ဘၣ်ဆၣ်နာ်က့န့ၣ် တရူးတဲဝဲဒၣ်ဒ်အံၤ ကဘီယူၤလၢအဝဲတ့ထီၣ်ဝဲဒၣ် J-30 တခါအံၤန့ၣ် အဝဲတီဝဲဒၣ်ဒီးမ့ၣ်ပိၢ်ဖးဒိၣ်န့ၣ် အတၢ်ပညိၣ်န့ၣ် တမ့ၢ်ဝဲဒၣ်လၢ အကလဲၤဒုးတၢ်လၢ မူကပိာ်လိၤ ပှၤခးလိာ်သးလၢမူကပိာ်လိၤတရၢန့ၣ်ဘၣ်. အတၢ်ပညိၣ်န့ၣ် ဒ်သိးလၢအကတီဘၣ်ဝဲဒၣ်ဒီးမျိာ်လၢအဒိၣ် ဒ်သိးလၢအဝဲကခးတၢ်လၢလိၤ အကခးတၢ်လၢတၢ်ကစီၤဖုၣ်ဖုၣ် အမ့ၢ်လဲၤခးလီၤတၢ်သ့ၣ် တမ့ၢ်လၢအကလဲၤခးကဘီယူၤဘၣ်. အဝဲတၢ်ပညိၣ်န့ၣ်လၢကလဲၤခးတၢ်လၢ land မ့ၢ်နီၤ ကခးတၢ်လၢပှၤအိၣ်တၢ်လီၢ်ဟီၣ်ခိၣ်လိၤန့ၣ်လၢ low level ယဲန့ၣ် အဂီၢ်လီၤမ့ၢ်နီၤ. အဝဲတတိာ်ဝဲဒၣ်ကဲန့ၣ်ဘၣ်. ဘၣ်ဆၣ်န့ၣ် ကဘီယူၤတရၢအချ့ဒိၣ်မးမ့ၢ်နီၤ အချ့ဒိၣ်န့ၢ်ဝဲဒၣ်ကဘီယူၤလၢ ပှၤတ့ထီၣ်ဝဲဒၣ် jet fighter jet ဒ်သိးလၢ ကိးဝဲဒၣ် J-20 မ့ၢ်ဂ့ၤ အဝဲဒၣ်ကဘီယူၤတၢၤလီၤမ့ၣ်ပိၢ်မ့ၢ်ဂ့ၤ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ အိၣ်ဝဲဒၣ်မ့မ့ၢ်ကိးဝဲဒၣ်ဒီး Su ကိးဝဲဒၣ်ဒီး Tu ကိးဝဲဒၣ်ဒီး J သ့ၣ်ညါဘၣ် အမျိုးစုံလီၤဒီးအဝဲဒၣ်အမဲရကၤနာ်က့ကဲန့ၣ်လီၤမ့ၢ်နီၤ ကိးဝဲဒၣ်ဒီးကဘီယူၤသ့ၣ်တဖၣ်န့ၣ် စးထီၣ်လၢ F မနုၤမနုၤ အိၣ်ဝဲဒၣ်ဒီး Block 20 Block 50 မတၤသ့ၣ်ညါဒီဒိၣ်ထၢ anyway အဝဲလၢပတဲန့ၢ်လိာ်သးလၢ ခဲခဲအံၤ မ့မ့ၢ်လၢတရူးန့ၣ် တ့ဝဲကဲထီၣ်လံ တ့ဝဲကဲထီၣ်လံဒီးအဝဲယူၤပၠးဝဲဒၣ်န့ၣ်ခံဘျီလံ ယူၤပၠးဝဲဒၣ်ခံဘျီလံ ဘၣ်ဆၣ်နာ်က့ အမဲရကၤဟီဒုဒီး ကပီၤစးထီၣ်တ့ဝဲဒၣ်ခဲခဲအံၤလီၤ. ဘၣ်သ့ၣ်သ့ၣ်လၢ Donald Trump မ့ၢ်တဟဲဒံးဘၣ်န့ၣ် မ့ၢ်တတ့ဝဲဒံးဘၣ်လီၤ. Donald Trump ဟဲမးဒီးအဝဲတၢ်ထံၣ်ဝဲဒၣ်လၢအလိၣ်ခီဖျိသးလၢ အဝဲ Elon Musk တဲနတၢ်န့ၣ်န့ၣ် နစုကဝဲၤတရၢန့ၣ် အိၣ်လၢပှၤလီၢ်ခံလံတညီ နဘၣ် upgrade နဘၣ်မၤတၢ်လၢအသီမ့ၢ်ဧါ လၢမၤတမၤအဃိန့ၣ်ဒီး အဝဲသ့ၣ်လဲၤ sign ဝဲဒၣ် contract ဒီး Boeing ဒီးက့ၤစးထီၣ်တ့ ကစးထီၣ်မၤဝဲဒၣ်ဆူမဲာ်ညါလၢ generation သ့ၣ်တဖၣ်အဂီၢ်န့ၣ်လီၤ. ဒီးကလၢၤဝဲဒၣ်စံဒီဒူၣ်ဒီထၢလီၤ. အဃိန့ၣ်န့ၣ် Boeing company ကကဲဒိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဘၣ်မနုၤအဃိလဲၣ် အဝဲ Donald Trump တဲဝဲဒၣ်လၢ ကမၤဝဲဒၣ်လၢအကစၢ်ဂီၢ် ပှ့ၤပာ်ဝဲ အပှ့ၤပာ်ဝဲဒီဒူၣ်ဒီထၢလံ ဒီးကပှ့ၤစ့ၢ်ကီးဝဲဒၣ်လၢကဆါအီၣ်ဝဲအဂီၢ်စ့ၢ်ကီးန့ၣ်လီၤ. တဲဝဲဒၣ်ကကန့ၣ် ဒီးဆါတၢ်စုတၢ်ကဝဲၤန့ၣ် မ့မ့ၢ်ဒ်သိးလၢ Donald Trump အစိၤအံၤဒုး ဘၣ်သ့ၣ်သ့ၣ် တဆါဘၣ်ဝဲဘၣ်. ဘၣ်မနုၤအဃိလဲၣ် မ့မ့ၢ်လၢအကစၢ်အဂီၢ်ဒုးကန့ၢ်ဘၣ်ဝဲ ကဂ့ၤလီၤ. ဘၣ်ဆၣ်သနာ်က့ မ့မ့ၢ်လၢအစိၤဒုး ဘၣ်သ့ၣ်သ့ၣ်အတဆါဘၣ်ဝဲဒ်သိးလၢညါအစိၤဘၣ်. ဘၣ်မနုၤအဃိလဲၣ် တၢ်အိၣ်သးခဲကဲလၢပတဲနီၢ်သးကိးမုၢ်နံၤကိးမုၢ်နံၤ ဘၣ်ဃးဝဲဒၣ်လၢ သိၣ်မှံၤဒီးအမဲရကၤသ့ၣ်တဖၣ်န့ၣ် အဆံးတပံၤဘၣ်. သိၣ်မှံၤသ့ၣ်တဖၣ်န့ၣ် နာ်အီၤအမဲရကၤတဘူၣ်လၢၤဘၣ်. ပှ့ၤတၢ်စုတၢ်ဝဲၤတဘူၣ်လၢၤဘၣ်. အလီၢ်လံၤတရၢန့ၣ်မးန့ၣ် တနီၤနီၤန့ၣ် အဝဲဒၣ်က cancel ကွံာ်ဝဲဒၣ်အိၣ်က့ တနီၤနီၤလၢကစဲး ကပှ့ၤမးန့ၣ် ပှ့ၤဝဲတဘူၣ်လၢၤဘၣ်. အဃိန့ၣ် လၢတၢ်တရၢန့ၣ် ပှၤကပှ့ၤတၢ်ဒီးတပှ့ၤဘၣ်မး ဆိကမိၣ် မ့ၢ်တမၤဘၣ်လီၤဖီၣ်ဒ့က့ၤဝဲဒၣ်တၢ်အိၣ်သးသ့ၣ်တဖၣ်န့ၣ်ဘၣ်ဒီး တမ့ၢ်လၢအကဆါဘၣ်ဝဲဒၣ်ဒ်သိးလၢညါလၢၤဘၣ် လီၤတံၢ်လံ. အဝဲန့ၣ်တကမၣ်ဘၣ်. မ့ၢ်လဲၤသးလၢသိၣ်မှံၤဘၣ်လီၢ်ဘၣ်စးဒ်သိးလၢအပူၤကွံာ် တၢ်ကမဲာ်တၢ်ဆဲးခွဲးတၢ်ထူးဘျူးတအိၣ်ဘၣ်ဒီး အဝဲကဆါဘၣ်ဝဲလၢကနၤလီၤ. ဘၣ်မနုၤဃိလဲၣ် ပှၤအါဂၤန့ၣ် လီၢ်ကီအမဲရကၤတၢ်စုတၢ်ကဝဲၤလီၤ. သိၣ်မှံၤသ့ၣ်တဖၣ်န့ၣ် လီၢ်ကီတၢ်စုတၢ်ကဝဲၤလီၤ. သနာ်က့လၢတၢ်အိၣ်သးတဂၢၢ်တကျၢၤဒ်ဖိဒီး ပှၤကပှ့ၤအဂီၢ်န့ၣ် ပှၤဆိကမိၣ်တၢ်တဘျုးပျၢ် တဘျုးကဲညါ အဃိသတးန့ၣ် ပကကွၢ်သုနီၤ တဲဝဲဒၣ်လၢသးကဆါဝဲဒၣ်ဆူမဲာ်ညါ. သနာ်က့ဒီး ယဆိကမိၣ်သးလၢ Trump တချုးစံၣ်လီၤဘၣ်ဒီး ကဒိးဘၣ်ဝဲတဘ့ၣ်ဘ့ၣ်ယၤ ပတသ့ၣ်ညါဘၣ်. ဘၣ်မနုၤဃိလဲၣ် တၢ်ခါအံၤအထံၣ်ထါမး တမ့ၢ်လၢတ့ဝဲခဲက့ဒီးကဲထီၣ်တမ့ၢ်စ့ၢ်ကီးဘၣ်. သနာ်က့ဒီး ပကကွၢ်မးနီၤ နတခါ ဒီးပကလဲၤဝဲဒၣ်ဆူမဲာ်ညါတခါ အဝဲန့ၣ်လၢမကပတဲန့ၣ်လိာ်သးနီၤ အဝဲတရူးဒီး အမဲရကၤန့ၣ်လီၤ. တနီၤန့ၣ် တနီၤအကျါန့ၣ် အဝဲတရူးလဲၤဝဲဒၣ်ဆူအမဲရကၤမဲာ်ညါအိၣ် သနာ်က့အ quality အီၤဒီး ပတတဲဘၣ်မးနီၤ အ quality ဒီး အါတက့ၢ်လၢအမဲရကၤဒီးပှၤလူၤအခံတချုးဘၣ်. Anyway ပကထံၣ် at least န့ၣ် ပထံၣ်ဘၣ်တခါလၢတရူးနာ်က့န့ၣ် ဂုာ်ကျဲးစၢးဝဲဒၣ်သပှၢ် ဒီးတမံခံမံသပ့ၤဘၣ်. ဒီးအဝဲ ပကတဲလဲၣ် လူၤဝဲဒၣ်အမဲရကၤခံလဲၤလူၤကလီၤမးနီၤ လူၤဝဲဒၣ်ဖဲလူၤဝဲသ့န့ၣ် နာ်က့ မ့ၢ်တန့ၢ်ဘၣ်နာ်က့န့ၣ် အဘူးထီၣ်ဖးရးညါဒ်သိးပတဲန့ၣ် ဒီးလၢအဂၤတခါန့ၣ် တနံၤညါအံၤ ပထံၣ်ဝဲဒၣ်လၢ Donald Trump တဲလီၤဝဲဒၣ် တၢ်ဂ့ၢ်တခါလၢဘၣ်ဃးဝဲဒၣ် ခဲက့ၤပထံၣ်ဘၣ်ဝဲဒၣ် သမူသကိးသ့ၣ်ဘၣ်ဃးဝဲဒၣ်လၢ Elon Musk န့ၣ် အဝဲအကါ Tesla company တရၢန့ၣ် ဘၣ်တၢ်မၤဒွဲၣ်ဟီ ဘၣ်တၢ်မၤဟးဂီၤဟီ သ့ၣ်မ့ၢ်အိၣ်ဒီဒူၣ်ဒီထၢမးနီၤ ပှၤပူထီၣ်လီထီၣ် ပှၤစးဒးပၠး ပှၤတစဲးဝဲဒၣ် Elon Musk တဂၤန့ၣ်ဘၣ်န့ၣ်န့ၣ် အဖီခိၣ်န့ၣ်ဒီး ခဲခဲန့ၣ် Trump န့ၣ် စးထီၣ်ဟ့ၣ်လီၤဝဲဒၣ်တၢ်ကလုၢ်လံမးနီၤ ပှၤလၢအမ့ၢ်တကနၣ်တၢ်ဘၣ်ဒီးမၤတၢ်ဒ်အံၤသ့ၣ်တဖၣ်အံၤန့ၣ် တၢ်က suspend အီၤနီၤ တၢ်ကဖီၣ်အီၤ တၢ်ကသမံသမိးအီၤ ဒီးတၢ်ကမၣ်မ့ၢ်အိၣ်န့ၣ် ကဘၣ်လီၤဝဲဒၣ်လၢ top ပူၤ တုၤဝဲဒၣ်လၢနံၣ် 20 ညါန့ၣ်လီၤ. ဘၣ်မနုၤလဲၣ် ပှၤတရၢတမ့ၢ်ပှၤလၢအဂ့ၤဘၣ် ပှၤလၢအကဲဝဲဒၣ် အမၤတၢ်ပူထီၣ်လီၤထီၣ် မၤတၢ်အၢတၢ်သီလၢကီၢ်အမဲရကၤပူၤန့ၣ်လီၤ. ဒီးဖဲန့ၣ် အဝဲစံးပတြၢၤဝဲဒၣ် Elon Musk န့ၣ်လၢ အဝဲမ့ၢ်ပှၤတဂၤလၢဘၣ်လဲၤခီဖျိတၢ်ဒီဒူၣ်လီၤ တဲဝဲဒၣ် ဘၣ်ဂုာ်ကျဲးစၢးဝဲဒၣ်တၢ်ဒီဒူၣ်လီၤ လၢကီၢ်အမဲရကၤအဂီၢ်န့ၣ်ဒီး ကတုၤဝဲဒၣ်လၢတၢ်မၤနၢၤဖီတၢၢ်န့ၣ် အဃိန့ၣ် နသုလဲၤမၤဟးဂီၤကါ လဲၤမၤဟးဂီၤကိးမုၢ်နံၤယဲန့ၣ်န့ၣ် တဘၣ်ဘၣ် သးတူၢ်တန့ၢ်ဘၣ်. အဃိန့ၣ် အဝဲဂဲၤဆၢထၢၣ်ထီဒါဝဲဒၣ် ပှၤမၤတၢ်သ့ၣ်တဖၣ်န့ၣ် ကဘၣ်ဆွံနုာ်အီၤလၢ top ပူၤန့ၣ်လီၤ. အဃိသတးဒီး ပှၤမၤတၢ်တရၢဒီး ကဘၣ်ပလီၢ်ဝဲသးန့ၣ်မ့ၢ်နီၤ အဝဲန့ၣ်အိၣ်ကဒါလၢပှၤမၤတၢ်ဒီး ပှၤတ့ထီၣ်တၢ်အစုပူၤလီၤဒီး တၢ်ကလုၢ်ဟဲလီၤဝဲဒၣ်ဒ်န့ၣ်အဖီခိၣ်န့ၣ်လီၤ. ဒီးပသ့ၣ်နီၣ်ထီၣ်က့ၤလၢ အပူၤကွံာ် ဖဲလၢ Joe Biden နၢၤဝဲဒၣ်တၢ်ဖး ဒီးအဝဲ Donald Trump ရှုဝဲဒၣ်တၢ်ဖးဒီး အဝဲတဲဝဲဒၣ်တၢ်အီၣ်လံၣ်မဲ တၢ်အီၣ်လံၣ်ဝဲဒၣ်မဲသ့ၣ်တၢ်ဖးသ့ၣ်တဖၣ်န့ၣ်န့ၣ်ဒီး လၢလီၢ်ခံကတၢၢ်ဖဲလၢ ပသီလဲၣ် October, October, November, December, October, November, December ဖဲလဲၣ်တသီလဲၣ် အဝဲအလဲၤထီၣ်ဝဲဒၣ်လၢဟံၣ်ဝါန့ၣ် နသ့ၣ်ညါယၤ နသ့ၣ်နီၣ်ဒီးယၤလၢဟံၣ်ဝါ ပှၤလဲၤပူထီၣ်လီထီၣ်တၢ်ဖဲန့ၣ် ပလံးသံဒီးအိၣ်က့ၤ ပှၤဘၣ်ဒိဘၣ်ထံးလဲၤထီၣ်ဝဲ ပှၤသ့ၣ်တဖၣ်န့ၣ် လီၢ်ခံအလီၤထီၣ်န့ၣ် အဝဲတကထိဘျဲၣ် တုၤလၢ Trump ထီၣ်ဝဲဒၣ်ခဲခဲအံၤလီၤ ထုးထီၣ် ပှၤတရၢန့ၣ် Trump လဲၤထုးထီၣ်က့ၤအီၤလၢ ထီၣ်ပူၤလၢကၠီလံ အဝဲန့ၣ်န့ၣ် ပှၤလၢအလဲၤထီၣ်ဝဲ ပှၤလၢအလဲၤမၤတၢ်ပူထီၣ်လီထီၣ် လဲၤမၤတၢ်အၢတၢ်သီလၢပဒိၣ်အရူပူၤန့ၣ် မ့ၢ်တဲလၢတၢ်ကမၣ်အိၣ်န့ၣ်န့ၣ်ဒီး အကမၣ်မ့ၢ်တၢ်ခါန့ၣ် အဃိန့ၣ်ဒီးဒ်သိးလၢတၢ်စံၣ်ညီၣ်အိၣ်သိးဒီး တၢ်စံၣ်ညီၣ်အီၤဒီးတၢ်လဲၤဖုးနုာ်လၢထီၣ်ပူၤ ဘၣ်ဆၣ်ပှၤတရၢန့ၣ်ဒီး ပတဲတ့ၢ်မးလၢအဝဲ ခီဖျိသးလၢ Donald Trump အိၣ်ဝဲဒၣ်လၢ background ဒီးဟ့ၣ်ဂံၢ်ဘါတၢ်သ့ၣ်တဖၣ်န့ၣ်ဒီး အဝဲသ့ၣ်လဲၤဝဲဒၣ် တုၤလၢ Trump ဟဲက့ၤကဒါလီၤ Trump လဲၤထုးထီၣ်ဝဲဒၣ်ပှၤတရၢန့ၣ် ထီၣ်ပူၤလၢကၠီလံ အတမ့ၢ်ဝဲဒၣ်ပှၤလၢအမၤကမၣ်တၢ်ဘၣ် တဲဝဲဒၣ်မ့ၢ်နီၤ အဝဲန့ၣ်တခါဒီးလၢခဲကဲပှၤလၢအလဲၤတီၢ်ဝဲဒၣ် Elon Musk အကါလဲၤဒွဲၣ်သ့ၣ်တဖၣ်န့ၣ် ပှၤတရၢန့ၣ် ကဲဝဲဒၣ်ပှၤလၢအမၤကမၣ်ဝဲဒၣ် အထံအကီၢ် ဒီးအဝဲဒၣ်တစဲးဝဲဒၣ်အထံအကီၢ်ဘၣ် အဃိန့ၣ် တၢ်ကဘၣ်စံၣ်ညီၣ်ဒီး တၢ်ကဘၣ်ဖုးနုာ်လၢထီၣ်ပူၤန့ၣ်လီၤ. အဝဲန့ၣ်ဒီးလၢသထ့တဂၤလီၤနီၤ သထ့တဂၤအကိးမုၢ်နံၤန့ၣ် တၢ်ဒီသဒၢအပတီၢ်ထဲန့ၣ်ညါ ဒီးလၢတဘျီခါဟံၣ်ဝါ တၢ်ကဲထီၣ်သးကဲဒီး တၢ်ဒီသဒၢအနံၣ်ထဲလဲၣ် ကယၢ်က့ၤဆိကမိၣ်က့ၤအီၤမ့ၢ်နီၤ အန့ၣ်တခါတၢ်လၢအလီၤတိၢ်လီၤဆီလၢပထံၣ်ဘၣ် မုၢ်မဆါတနံၤညါအံၤန့ၣ် ပကထံၣ်ဘၣ်ဝဲဒၣ်လၢ ဘၣ်မနုၤဃိလဲၣ် တၢ် Donald Trump ဒီး Joe Biden အဝဲ problem အိၣ်ဒၣ်ဝဲမ့ၢ်နီၤ အ problem အိၣ်ပာ်အဃိသတးန့ၣ်ဒီး အစုအဘျီန့ၣ် ခဲခဲန့ၣ် ပမ့ၢ်က့ၤထံၣ်ဘၣ်လၢတၢ်ဖံးတၢ်မၤလၢ အပူၤကွံာ် Joe Biden မၤတ့ၢ်ဝဲသ့ၣ်တဖၣ်န့ၣ်န့ၣ် အဝဲ Donald Trump က့ၤမၤဝဲဒၣ်လၢအခိၣ်ခံဘၣ်ခဲလၢာ်မ့ၢ်နီၤ တၢ်လၢ Joe Biden မၤတ့ၢ်ဝဲသ့ၣ်တဖၣ်န့ၣ် အဝဲမၤဝဲလၢအပျးဘၣ်လဲၣ်လဲၣ်ဒီး က့ၤမၤဝဲလၢအခိၣ်ခံဘၣ်လဲၣ်လီၤ. တမၤဝဲဒၣ်လၢၤဘၣ် မၤလၢအသီ အမ့ၢ်နီၤ တၢ်လၢ Joe Biden တမၤတၢ်န့ၣ် အဝဲက့ၤမၤဝဲ တၢ်လၢ Joe Biden မၤတၢ်န့ၣ် အဝဲက့ၤဖျိးဝဲဒၣ် ဒီးလၢ ခဲခဲအံၤန့ၣ် ပထံၣ်ဝဲဒၣ်တခါလၢတနံၤညါအံၤ ယကတဲဘၣ်စၢၤတစဲးလီၤ ယကတဲလီၤတံၢ်က့ၤဝဲဒၣ်လၢ ခဲမုၢ်ဆ့ၣ်ကအုတစဲးဖိ ယကက့ၤကွၢ်လီၤတံၢ် သနာ်က့ ယထံၣ်ဝဲဒၣ်တၢ်ကစီၣ်ဟဲဝဲဒၣ်တခါစ့ၢ်ကီးလၢ အဝဲဒၣ် Elon Musk န့ၣ် အလဲၤဝဲဒၣ်ဆူ Pentagon နီၤ တၢ်လၢ Pentagon န့ၣ် အကဲဝဲဒၣ်အမဲရကၤသုးဝဲၤလီၢ်ခိၣ်သ့ၣ်မ့ၢ်နီၤ အအိၣ်ဒ်သိး တၢ်တနၢခံနၢသၢနၢလွံၢ်နၢ တၢ်ယဲၢ်နၢ Pentagon န့ၣ်မ့ၢ်နီၤ ဒီးအဝဲန့ၣ်န့ၣ် ဘၣ်မနုၤ ပမ့ၢ်ဆိကမိၣ်ဝဲဒၣ်လၢအယိယိဖိန့ၣ် အယိယိလီၤ. ဘၣ်ဆၣ်န့ၣ် နမ့ၢ်တဆိကမိၣ်လၢအယိယိဘၣ်ဒီး နမ့ၢ်ဆိကမိၣ်ဝဲဒၣ်လၢထံကီၢ် ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီး အဝဲဒၣ်ထံကီၢ်တၢ်ဂၢၢ်တၢ်ကျၢၤတၢ်ဘံၣ်တၢ်ဘၢ security သ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအလီၤဘၣ်ယိၣ်စ့ၢ်ကီးန့ၣ်လီၤ. လၢတၢ်ကစီၣ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်မ့ၢ်နီၤ ပှၤလၢအကွၢ်တၢ်တရၢန့ၣ်ဒီး အကွၢ်ကၠိတၢ်ဖျါတရၢန့ၣ်မ့ၢ်နီၤ တဲဝဲဒၣ်ဒ်န့ၣ် ဘၣ်မနုၤအဃိလဲၣ် တချုးလၢအဝဲဒၣ် Elon Musk န့ၣ် လၢညါန့ၣ် Elon Musk န့ၣ် အတဘၣ်လိာ်သးဒီး Donald Trump ယံၣ်ဘၣ်နီၤ သနာ်က့ဒီးလၢလီၢ်ခံမးဒီး အဝဲသ့ၣ်က့ၤဘၣ်လိာ်သးဒီးဘၣ်လိာ်သးဂ့ၤမးခဲ အဖီခိၣ်ဒီးတချုးလၢ Donald Trump ထီၣ်ဝဲဒၣ်ကီၢ်ခိၣ်ဒၣ်လဲာ်န့ၣ် Elon Musk န့ၣ် အဝဲရ့လိာ်အသးဒီးတရူး ဒီးဘၣ်ဃးလၢမုၢ်ကျိၤဝဲၤကွာ် ဒီးအကိးမုၢ်နံၤ Tesla ဖးဒိၣ်က့လဲၤဆီလီၤသးလၢ Shanghai က့န့ၢ်ဝဲဒၣ်တနံၤတနံၤ ဒီရူၢ်ထၢကါဟးထီၣ်အခိၣ်လၢကကွဲၢ်ကွဲၢ် ပှၤအါပ့ၤအီၤ ပှၤပှ့ၤစၢၤတၢ်ဖဲန့ၣ်န့ၣ် ဒီးတမ့ၢ်တၢ်ပှ့ၤထဲတရူးကီၢ်ဘၣ် တ့ဝဲဖဲန့ၣ်ဒီး ဆှၢပၠးဝဲဒၣ်လၢကီၢ်ဂၤ အိၣ်တၢ်သ့ၣ်တဖၣ်န့ၣ်ဒီး လၢအတၢ်ဘၣ်ထွဲဘၣ်ဃးဒီး ခဲခဲအံၤန့ၣ် တရူးန့ၣ် ကွၢ်ကၠူၣ်ဝဲဒၣ် Elon Musk န့ၣ်လၢ Elon Musk န့ၣ် ခဲခဲလဲၤတုၤဝဲဒၣ်လၢ Pentagon office ပူၤလံ လဲၤဃ့တၢ်ခွဲးတၢ်ယာ်ဒ်သိးလၢကနုာ်လီၤဝဲဒၣ်လၢ ကနုာ်လီၤဘၣ်ဝဲဒၣ်လၢတၢ်ဂ့ၢ်တၢ်ကျိၤလၢ ဘၣ်ဃးလၢကီၢ်အမဲရကၤသုးတၢ်ဂ့ၢ်တၢ်ကျိၤ တၢ်တရၢန့ၣ်မ့ၢ်နီၤ တဲကလဲၣ်တဲတဘၣ်ဘၣ် ပှၤမ့ၢ်တဲယဲဒီး ပှၤတဲဒီးလၢမ့ၢ်ဆဲးသးတဲပှၤကညီတဘၣ်ဘၣ် တဲတဘၣ်ပှၤတဲလီၤ ဘၣ်မနုၤဃိလၢအဝဲ ပကတဲလဲၣ် ကလဲၤနုာ်လီၤကွၢ်ဘၣ်ဝဲဒၣ်လၢ အမဲရကၤထံကီၢ်တၢ်ဂၢၢ်တၢ်ကျၢၤဘၣ်ဃးလၢသုးလၢသံၣ်တၢ်ခူသူၣ်သ့ၣ်တဖၣ်န့ၣ်မ့ၢ်နီၤ ဒီးမ့ၢ်တၢ်လၢအရ့ဒိၣ်မးလၢ တၢ်ဘၣ်ယိၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့လၢတၢ်ဂ့ၢ်တခါအံၤန့ၣ် Donald Trump န့ၣ် အဝဲ ဂုာ်ကျဲးစၢးပာ်ခူသူၣ်ဝဲဒၣ်ဒ်သိးန့ၣ် ပှၤမ့ၢ်သံကွၢ်န့ၣ် အဝဲပှဲၤလၢအပဲဘၢဝဲဒၣ်မ့ၢ်နီၤ အပဲဘၢဝဲဒၣ်လၢတမ့ၢ်ဘၣ် တမ့ၢ်ဒ်န့ၣ်ဘၣ် မနုၤမတၤမ့ၢ်နီၤ အဝဲဂုာ်ကျဲးစၢးကးဘၢဝဲ ဘၣ်မနုၤဃိလဲၣ် မ့မ့ၢ်ဒ်န့ၣ် သပှၢ်ကတၢၢ်န့ၣ် ပှၤအါဂၤဘၣ်ယိၣ်တၢ်လီၤ ထံဖိကီၢ်ဖိနာ်က့ဘၣ်ယိၣ်တၢ်လီၤ အပူၤကွံာ်နုာ်လီၤဝဲဒၣ်လၢပဒိၣ်တၢ်ဂ့ၢ်တၢ်ကျိၤလၢ မနုၤမတၤသ့ၣ်ညါဘၣ်နီၤ အနီၢ်ကီၢ်ဒီးဝဲဒုးအိၣ်ထီၣ်ဝဲဒၣ် department လၢ DOGE ဒီးပှၤကညီနီၢ်တဲဝဲဒၣ်လၢန investigate ဒၣ်န့ၣ် နလိၣ်ဘၣ်တၢ် vote နၤ အတလိၣ်ဘၣ် vote နၤဘၣ် ပှၤတလိၣ် vote နၤဘၣ် ဘၣ်ဆၣ်သနာ်က့ဒီး အဝဲဒၣ်ပကတဲလဲၣ် ပှၤမၤထံရူၢ်ကီၢ်သဲးန့ၣ်တမ့ၢ်က့ဘၣ် ပဒိၣ်ဒီးတမ့ၢ်က့ဘၣ်အတၢ်န့ၣ် ခီဖျိသးလၢက့လီၤ ပမ့ၢ်တဲန့ၣ် ခဲလၢာ်န့ၣ် က့အမၤတၢ်ဒီး အဝဲအဲၣ်ဒိးမၤတၢ်ဆီတလဲဒီး ဒ်သိးလၢခဲခဲဒီး တၢ်စံးပတြၢၤလၢအဝဲကဆီတလဲအမဲရကၤကီၢ်မနုၤမတၤ သနာ်က့ခဲခဲသမူသကိးသ့ၣ် ပထံၣ်ဘၣ်ဝဲဒၣ်လၢကမျၢၢ်ဖိဘၣ်စးထီၣ် suffer ဝဲဒၣ်လံ စးထီၣ်တူၢ်ဘၣ်ဝဲဒၣ်လံ ဒီးပှၤလၢတူၢ်ဘၣ်န့ၣ် ဆိကမိၣ်ပှၤလၢအဝဲသံးဒီးအကဲဒိၣ်တရၢန့ၣ် ပှၤလၢဖှီၣ်လၢအလိၣ်ဝဲတၢ်မၤစၢၤတန့ၣ်လီၤ တၢ်မၤစၢၤဒီၣ်တဲာ်အသး မၤစှၤလီၤဝဲဒၣ်မနုၤမတၤ မနုၤမတၤနီၤ တဘၣ်လီၢ်ဘၣ်စးလၢၤဘၣ် သးပတဲန့ၣ် အဝဲတဘျီခါတၢ်လၢ Joe Biden မၤဝဲန့ၣ် အဝဲသ့ၣ်ဘၣ်မၤဝဲဒၣ်လၢအခိၣ်ခံပာ်ခဲလၢာ်လီၤ အဖီခိၣ်န့ၣ်ဒီး ပှၤလၢစးထီၣ် suffer ဝဲဒၣ်န့ၣ် မ့ၢ်ဝဲဒၣ်ပှၤကမျၢၢ်ဖိလီၤ. ဒီးပှၤလၢအကဲဒိၣ်ဒုတဘၣ်ဒိဘၣ် သနာ်က့ခဲခဲအံၤ စံးဘှဲယတဘၣ်ဂီၢ်ဘၣ်ဒီး ပှၤလၢအမၤအီၣ်ဝဲဒၣ် business သ့ၣ်တဖၣ်န့ၣ်က့ တၢ်ဘၣ်ယိၣ်အိၣ်ထီၣ်ဝဲဒၣ် ဘၣ်မနုၤဃိလဲၣ် ဘၣ်ဃးလၢဟူၣ်လၢဒီဖျၢၣ် World Bank နာ်က့ ဒုးပလီၢ်ဝဲဒၣ်လၢ recession ကက့ၤကဒါက့ၤ ဒီးကနးန့ၢ်ဒံးဝဲဒၣ်လၢ COVID အစိၤဒံး တၢ်အိၣ်သးမ့ၢ်ဆီတလဲဘၣ်မ့ၢ်နီၤ သနာ်က့ဒီးလၢတၢ်ခဲလၢာ်ခဲဆ့လၢအဝဲဒၣ် တၢ်ဆီတၢ် convert ဝဲဒၣ်တၢ်ဖံးတၢ်မၤ တၢ် transfer ဝဲဒၣ်တၢ်ဖံးတၢ်မၤ လၢအသီအသီန့ၣ် anyway န့ၣ် တၢ်ဘၣ်ဒိဘၣ်ထံးန့ၣ် ကအိၣ်ဝဲဒၣ်လီၤမ့ၢ်နီၤ. အဃိန့ၣ် Trump ဒ်တဲဝဲဒၣ်တကၠိၢ်တလီၢ်လီၤ တဲဝဲဒၣ် တကၠိၢ်တလီၢ်လီၤ တူၢ်ပာ်စၢၤ လၢလီၢ်ခံန့ၣ် အဝဲသုကကဲဒိၣ်ကဲထီက့သ့ၣ်တဖၣ်န့ၣ် သုဟးပာ်လီၤမးတအိၣ်ဘၣ်. အဝဲန့ၣ်လၢအဝဲကဟဲက့ၤကဲဝဲဒၣ် America is back မ့ၢ်နီၤ. အဝဲန့ၣ် ပဘၣ်အိၣ်ခိးကွၢ် anyway ဒ်သိးပတဲဝဲဒၣ်ဖးလၢ Elon Musk ခီနီၤ ခဲကဲန့ၣ် တရူးန့ၣ်ကွၢ်ကၠူၣ်အီၤ ဘၣ်မနုၤဃိလဲၣ် if Chinese နီၤ တရူးမ့ၢ်လိၣ်ဘၣ်တၢ်မံၤမံၤန့ၣ် တရူးကလဲၤခွဲးတံၢ်ဝဲဒၣ် Elon Musk ကဲန့ၣ်တဲဘၣ်န့ၣ်ယစဲးဖိမး ဘၣ်မနုၤလဲၣ် ခဲခဲန့ၣ် ဘၣ်ပလီၢ်သးလီၤ. အတမ့ၢ်ထဲတၢ်ဒုးလၢဘၣ်အိၣ်ကတီၤသးလၢ ဒုးလိာ်သးလၢကဘီယူၤဒုးလိာ်သးစုတမ့ၢ်ဘၣ်. တၢ်ဒုးမုၢ်မဆါန့ၣ် ယဒုးလိာ်သးတၢ်ကူၣ်ဘၣ်ကူၣ်သ့ဘၣ်ဃးလၢ AI ဒုးလိာ်သးလၢထံရူၢ်ကီၢ်သဲး တဲမ့ၢ်နၢၤတဂၤတအီလီၤ. ထံရူၢ်ကီၢ်သဲးဒုးဂဲၤမ့ၢ်နၢၤတဂၤတအီလီၤ. ဒုးလိာ်သးလၢ cyber နီၤ တၢ်လၢ cyber န့ၣ် အလီၤပျံၤဒိၣ်ကတၢၢ်လၢအဝဲဒၣ် ထံကီၢ်တဘ့ၣ်တဘ့ၣ်သုးတၢ်ခူသူၣ်ပဒိၣ်တၢ်ခူသူၣ်လီၤ. ပှၤမ့ၢ်န့ၢ်န့ၣ်တၢ်ခူသူၣ်ဘျီဒ်န့ၣ် you are under the attack လီၤ အဝဲန့ၣ် you are under the attack တၢ်ပိၢ်ထီၣ်လၢနကီၢ်အနံၤလၢ နပလီၢ်နသးတချုးဘၣ်. ဘၣ်မနုၤဃိလဲၣ် နထြၢးတၢ်တဘၣ်နကျၢၤနီတမံၤလၢၤဘၣ် ပှၤလီၤတံၢ်ပှၤဘျီးတံၢ်တၢ်ခဲလၢာ်လီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. အမ့ၢ်ဟဲလၢအမိၢ်ပှၢ်န့ၣ် ကွၢ်ကၠိဖျါန့ၣ် ကိးညါဒံး ဟဲလၢအဝဲ cyber န့ၣ် မ့ၢ်တၢ်လၢအလီၤဘၣ်ယိၣ်လၢမုၢ်မဆါတနံၤညါ လၢထံကီၢ်တဘ့ၣ်တဘ့ၣ်လၢ အဝဲအိၣ်မူဝဲဒၣ်လၢ technology ဆၢကတီၢ်ခဲမ့ၢ်နီၤ. အဃိသတးန့ၣ်ဒီးပှၤတနီၤနီၤ ပှၤလၢအနုာ်ပံၢ်နၢ်ပၢၢ်တၢ်ဒီးကွၢ်ကၠိဝဲဒၣ်တၢ်အိၣ်သးတခါအံၤအဆံးတပီပျ့ၤဘၣ်. ဘၣ်မနုၤဃိလဲၣ် တမ့ၢ်ဝဲဒၣ်ပဒိၣ်က့ဘၣ် တမ့ၢ်သုးက့ဘၣ် ဒီးမ့ၢ်တဲန့ၣ် ခီဖျိသးလၢအစ့သ့ၣ်တဖၣ်န့ၣ် ပတဲဝဲဒၣ် pay to play, pay to play ခဲကဲန့ၣ်ဟီဒုဒီး မ့ၢ် play ဝဲလၢအဂ့ၤဒီး ကမ့ၢ်တၢ်လၢအဂ့ၤလီၤ. မ့ၢ် play ဝဲလၢတဂ့ၤဘၣ်ဒီး တၢ်ဘၣ်ယိၣ်အိၣ်ဝဲဒၣ်မ့ၢ်နီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သး ပှၤအါဂၤကထံၣ်ကဲလဲၣ်ဒီး ပတသ့ၣ်ညါဘၣ်. ပမ့ၢ်ဆိကမိၣ်လၢယိယိဖိဒီး တမ့ၢ်တၢ်န့ၣ်ဘၣ် that's nothing ဘၣ်ဆၣ်န့ၣ် ပမ့ၢ်ဆိကမိၣ်လၢ consequence ကဟဲထီၣ်ဘၣ်ဖုးတမံၤမံၤဒီး တၢ်ဘၣ်ယိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တကးဒီးကစၢ်က့ၤဆိကမိၣ်က့ၤအီၤနီၤ တဟါညါပကတဲဘၣ်စၢၤဝဲဒၣ်ပှဲၤပှဲၤအံၤ အဝဲ ခဲမုၢ်ဆ့ၣ်မး ပကကွၢ်ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်ဒီး ပကဟဲတဲ တနံၤညါအံၤန့ၣ် တန့ၢ်ကွၢ်ဘၣ်ဝဲဒၣ် အံၣ်စရ့လးတၢ်ကစီၣ်ဒီး ဘၣ်ဆၣ်သနာ်က့ ယကွၢ်ဝဲဒၣ်တထံၣ်န့ၣ် ယထံၣ်ဝဲဒၣ်လၢ ခဲခဲန့ၣ်ခးဒံးလီၤနီၤ အဝဲဒၣ် Houthis န့ၣ် ခးကၠိဝဲဒၣ် ခဲခဲန့ၣ် Hezbollah ဟဲက့ၤကဒါဒီးလံ သမူသကိးသ့ၣ်လၢ Lebanon တဖုန့ၣ်မ့ၢ်နီၤ ပနၢ်ဟူဝဲဒၣ်လၢ Houthi စးထီၣ် Hamas က့ၤစးထီၣ် ဒီးခဲခဲအံၤ အဝဲအါထီၣ်ဒီးဝဲဒၣ် လၢ Hezbollah နီၤ Hezbollah အိၣ်ဝဲဒၣ် Lebanon န့ၣ် က့ၤစးထီၣ်ဒီးဖဲအံၤတနံၤညါ အဝဲသ့ၣ်ခးလိာ်သးသံဝဲဒၣ်ဃုဂၤလၢ Lebanon အကီၢ်န့ၣ် မ့ၢ်မတဂၤသံမတဂၤသံလၢ ဒ်သိးယတန့ၢ်ကွၢ်လီၤတ့ၢ်ဝဲန့ၣ် ယနၢ်ဟူ ယထံၣ်ဘၣ်တဘျီအပိၢ်စၢ်န့ၣ်မ့ၢ် Hezbollah နာ်က့ စးထီၣ်ဟဲက့ၤခးတၢ်ဒီးအံၣ်စရ့လးလီၤ. အဃိဒီးခဲခဲနာ်က့ အံၣ်စရ့လးန့ၣ် ဘၣ်တၢ်ခးဖှိၣ်အီၤဒီးလၢပှၤသၢဒူၣ် လၢအမ့ၢ်ဝဲဒၣ် Houthis ဒီး Hamas ဒီး အဝဲဒၣ် Hezbollah လၢ Lebanon န့ၣ်လီၤ. အဝဲန့ၣ်န့ၣ်ဒီး ပကကွၢ်လီၤတံၢ်ခဲမုၢ်ဆ့ၣ်ကအု ပကဟဲတဲလိာ်သးမ့ၢ်နီၤ. ကွၢ်ဝဲဒၣ် comment စဲးဖိ Good news, thank you နီၤ, thank you for sharing news, no problem, tomorrow ပကထံၣ်လိာ်သး.